ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒ် အဝဲယဟဲက့ၤကဒါက့ၤ အဝဲဒီးယအဲၣ်ဒိးတဲသကိးတၢ် ဘၣ်ဃးတၢ်ဂ့ၢ်တၢ်ကျိၤဒ်အိၣ်ဝဲဒၣ်ခံမံၤ သၢမံၤလၢ ဒ်သိးယတဲတ့ၢ်လၢအဖီခိၣ်လံ, လါ December ကတုၤဃီၤလံ အဃိန့ၣ်ဒီး ပှၤလၢဟဲ comment တၢ်, ပှၤလၢ comment တၢ်လၢအကိးဝဲဒၣ် အမံၤအိၣ်ဝဲဒၣ်တဂၤ, အဝဲဒၣ်နကဟဲဆဲးကျၢဘၣ်ယၤလၢ ယ Facebook လၢအ YouTube ဟဲ comment တၢ်ဒီး အမံၤလၢ Tony Holman, ဟဲ comment Tony Holman အအိၣ်တၢ်လီၢ်ဖဲလဲၣ် အိၣ်မတၤလဲၣ်ဟီဒီး ယတသ့ၣ်ညါဘၣ်, အိၣ်ထံကီၢ်မတၤလဲၣ်, အဝဲန့ၣ်န့ၣ် နမ့ၢ်သ့ၣ်ညါလၢ နမ့ၢ်ကွၢ်ယတၢ်ကစီၣ်တဘ့ၣ်ညါဒီး နဆဲးကျၢက့ၤယၤလၢ Facebook အပူၤ, ယဒိကတိၢ်ဒီးနၤတစဲးဖိ, အဝဲန့ၣ် ပှၤတဂၤန့ၣ်လီၤ. အဝဲဒၣ်မၤန့ၢ်ဘၣ်ဝဲဒၣ် ခီမ့ၢ်န့ၣ်ဒၣ် ပမ့ၢ်တဲဝဲဒၣ် အဝဲ ကီၢ်သူလ့ၤ direction, မၤန့ၢ်ဝဲဒၣ်ကီၢ်သူလ့ၤ direction အခိၣ်ဖး လၢဘၣ်ဃးဒီးလၢအ support ဝဲဒၣ်, အဝဲဒၣ်ဘၣ်ဃးလၢ commenting ပှၤလၢအ support ဒီးဟ့ၣ်ဂံၢ်ဘါ comment တၢ်မ့ၢ်ဂ့ၤ, share တၢ်မ့ၢ်ဂ့ၤ, အ comment တၢ်သ့ၣ်တဖၣ်မ့ၢ်ဂ့ၤ, အဝဲဒၣ်ပှၤတဂၤန့ၣ်ဒီး အမၤန့ၢ်ဝဲဒၣ် အဝဲဒၣ် top comment, ပှၤလၢဟ့ၣ်ဝဲဒၣ် comment တၢ်အါကတၢၢ်လၢယ video အပူၤ, အဝဲန့ၣ် Tony Holman, အဃိဒီးဒ်သိးယတဲတ့ၢ်လၢခီၣ်ထံးလံ, ပပာ်လီၤတနံၤတနံၤဂီၢ် ပှၤလၢ comment တၢ်အါကတၢၢ်န့ၣ်ဒီး လၢနံၣ်ခီၣ်ထံးန့ၣ် ယစးထီၣ်တဲလံ, အဃိဒီးပှၤလၢအန့ၢ်ဘၣ်ဝဲန့ၣ်ဒီး ပအိၣ်ဒီးတၢ်ဟ့ၣ်ဖိ, ခရံာ်အိၣ်ဖျဲၣ်တၢ်ဟ့ၣ်ဖိ, အဃိတချုးခရံာ်အိၣ်ဖျဲၣ် 25 ဘၣ်, 25 ဘၣ်န့ၣ် နကဆဲးကျၢယၤလၢအဆိအချ့, ယ Facebook န့ၣ်ဒ်နသ့ၣ်ညါလီၤ, SHAN NEE နီၤ, အဝဲန့ၣ်န့ၣ် အဝဲဒၣ်မ့ၢ်ဒၣ်ယ Facebook လၢနကဆဲးကျၢက့ၤယၤ, အဃိန့ၣ်ဒီးအဝဲန့ၣ်တၢ်တခါ တၢ်ဂ့ၢ်တၢ်ကျိၤ တၢ်ဘိးဘၣ်သ့ၣ်ညါဒ်အိၣ်ဒၣ်ဝံၤလံ, အဃိဒီးပကလဲၤက့ၤလၢထံရူၢ်ကီၢ်သဲးတကပၤ, ထံရူၢ်ကီၢ်သဲးတၢ်ဂ့ၢ်တၢ်ကျိၤပကတဲသကိးအီၤလၢမဟါကတီၢ်ဒီးနၣ်ရံၣ်ဝဲန့ၣ် ဘၣ်ဃးဒီးပကညီဖိ လၢအိၣ်လၢကီၢ်သူလ့ၤပူၤသ့ၣ်တဖၣ်န့ၣ်လီၤ. မ့ၢ်ကညီဖိလၢအအိၣ်လၢကီၢ်ချၢသ့ၣ်တဖၣ်အံၤဒ် အဝဲဒၣ်ပအိၣ်ဒီးတၢ်ရဲၣ်သဲရဲၣ်ကတီၤလီၤတံၢ်လီၤဆဲးလၢပဘၣ်မၤလီၤတံၢ်လီၤဆဲးဂ့ၤလီၤမံဂ့ၤ လၢပပှၤကလုာ်လၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ် လၢတၢ်ကအိၣ်ဂၢၢ်ဆၢထၢၣ်က့ၤလၢမုၢ်နံၤခံကတၢၢ်ဝဲအံၤန့ၣ် အဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးတဲလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. KTLA, KNLA, KNDO, PC မတၤန့ၣ် တၢ်ကျါန့ၣ် ပတပာ်လၢနီၣ်ဂံၢ်တၢဘၣ်, ခဲအံၤဒီးပပာ်ပှၤကညီဖိ, ပှၤကညီဖိ အဃိန့ၣ်ဒီးတၢ်ကတိၤလၢယကတဲအီၤန့ၣ်ဒီး တနံၤညါအံၤ နံၣ်လၢလါထီၣ်ဝဲဒ်ပသ့ၣ်ညါလံ မဟါ DKBA ခိၣ်နၢ်လၢဟဲက့ၤထီၣ်က့ၤသ့ၣ်တဖၣ်န့ၣ် ခိၣ်နၢ်သ့ၣ်တဖၣ်န့ၣ်ဒီး ဖီၣ်လိာ်စုဒီး KTLA ဘူးဘူးတံၢ်တံၢ်ဘျီန့ၣ်ဒီး လၢ PC ခိၣ်နၢ်တဖၣ်န့ၣ် ပဖီၣ်လိာ်စုန့ၣ်ခဲလၢာ်လီၤ. အဃိဒီးဆူညါလၢပကဘၣ်မၤတၢ်တပတီၢ်န့ၣ်ဒီး ပအဲၣ်ဒိးဟ့ၣ်သ့ၣ်ညါဆိ ဒုးသ့ၣ်ညါဆိယထံဖိကီၢ်ဖိကမျၢၢ် လၢအဝဲကအိၣ်ခိးဒိကနၣ် အဝဲတၢ်မၤသ့ၣ်တဖၣ်န့ၣ် ကဲထီၣ်တကဲထီၣ်န့ၣ်ဒီး သုကဲကမျၢၢ်သုဆိကမိၣ်သုတယာ်ဘၣ်လီၤ. အဃိဒီးပတတဲအါလၢၤဘၣ်. အဃိတချုးလၢပလဲၤလၢပတဲသကိးတၢ်ဂ့ၢ်ကလုာ်ကလုာ်ဒံးဘၣ်န့ၣ်ဒီး ပသးအိၣ်တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီး အသီကဒီးတဘျီအံၤန့ၣ်လီၤ. တၢ်ဂ့ၢ်တၢတခါန့ၣ်ဒီး ဘၣ်ဃးဝဲဒၣ်လၢ ပကီၢ်သူလ့ၤအပူၤ ကမျၢၢ်အါဂၤ, ကမျၢၢ်အါဂၤသးဒ့ဒီ, ခီဖျိလၢ KNU ခိၣ်နၢ်တတဲတမံၤ, မ့မ့ၢ်လၢ DKBA, PC မတၤကျါဒဲး အဝဲသ့ၣ်တပာ်လၢခိၣ်နူာ်ဘၣ်. ခဲတၢ်ဘၣ်ဂံၢ်ဂုာ်န့ၣ်အိၣ်ဝဲဒၣ်လၢ KTLA ဒီး KNU အဘၢၣ်စၢၤ မ့ၢ်ပဘၣ်ဟဲကဲထီၣ် KTLA ဧါ, မ့ၢ်ပဘၣ်ဟဲကဲထီၣ်, မ့ၢ်ပဘၣ်က့ၤလၢ KNU ပူၤဧါ, ပဘၣ်ဟဲက့ၤကဲထီၣ် KTLA ဧါ, အိၣ်ကမျၢၢ်န့ၣ် ဘံဘူဆးဃးဒီဒူၣ်. အဃိဒီးတဟါညါ ယဟဲက့ၤက့ၤလီၤဖဲဒီး ယအဲၣ်ဒိးတဲနၢ်ပၢၢ်အီၤရှဲရှဲဖိ ဒ်သိးလၢသုကနၢ်ပၢၢ်အီၤန့ၣ်လီၤ. KTLA ဟဲအိၣ်ထီၣ်တမ့ၢ်လၢဟဲမၤလီၤပြံပြါကမျၢၢ်ဘၣ်. ထဲနသးန့ၣ်ဒီး နကကဲဝဲဒၣ်ပှၤကီၢ်သူလ့ၤဖိ, နအိၣ်လၢ KNU ဧါ, K မတၤ DKBA ဧါ, PC ဧါ, ဒီးနသးန့ၣ်န့ၣ် KTLA လၢဟဲအိၣ်ထီၣ်ဝဲန့ၣ် အတၢ်ပညိၣ်တၢ်မုၢ်လၢ်လၢ ကသွီနုာ်ကဖၢနုာ်ဝဲဒၣ် ပှၤကညီဖိလၢအအိၣ်လၢတၢ်ကရၢကရိကိးပူၤဒဲးအပူၤန့ၣ်, တၢ်ပကဘၣ်သူၣ်ထီၣ်ပထံပကီၢ်, ပသးပကဘၣ်မ့ၢ်ကီၢ်သူလ့ၤ, ပဒိၣ်န့ၣ်ကဘၣ်မ့ၢ်ကီၢ်သူလ့ၤပဒိၣ်, တမ့ၢ် NUG, တမ့ၢ် federal, ကဘၣ်မ့ၢ်ထံသဘျ့ကီၢ်သဘျ့, အဝဲန့ၣ်တၢ်မံမီၢ်တတၢတခါ, နကအိၣ်လၢမတၤကရၢပူၤန့ၣ် တလိၣ်နဘၣ်ဟဲအိၣ်လၢ KTLA အပူၤဘၣ်. နကအိၣ်တပူၤဂ့ၤတပူၤဂ့ၤ, နာ်သက့ဒီး ဖဲနအိၣ်တၢ်တပူၤန့ၣ် နခိၣ်နနၢ်မ့ၢ်တမၤတၢ်မၤလၢဒ်သိး ပအဲၣ်ဒိးသွီလီၤလၢအိၣ်လၢနခိၣ်နူာ်ပူၤဝဲန့ၣ်န့ၣ်, အဝဲ KTLA ဒ်တူၢ်လိာ်နၤထီဘိလီၤ. နအိၣ်ဖဲနဒူသဝီနဆၢထၢၣ်, တမ့ၢ်နထီဒါ KNU နဆၢထၢၣ်ဒီးနတူၢ်လိာ်ကီၢ်သူလ့ၤလီၤဒီး မတၤကဟဲမၤနၤလဲၣ်. နာ်က့ဒီးတဘၣ်ဆၢထၢၣ်တဂၤဂ့ၤ ထီဘိယတဲတ့ၢ်လံ, KNU တၢ်န့ၣ်ဒီး အီၣ်ညီနုၢ်တၢ်လံအဃိန့ၣ်ဒီး နကဆၢထၢၣ်တဒူၣ်ဖိထၢဖိဝဲ အီၣ်မူဒံးနၤလီၤ တမၤသံနၤဘၣ်. အဃိန့ၣ်န့ၣ် ပအဲၣ်ဒိးတဲန့ၣ်န့ၣ် မ့ၢ်သးဂဲၤဆၢထၢၣ်မ့ၢ်ထံၣ်လၢ ခ တဘၣ်န့ၣ် တဘၣ်ထီဒါ KNU ဘၣ်, ထုးဖးသး, တၢ်ထုးဖးတမ့ၢ်တၢ်ထီဒါဘၣ်, တမ့ၢ်ပလဲၤထိကနိးလိာ်သး တီၢ်သံတီၢ်ဟါမၢ်လိာ်သးဘၣ်. အိၣ်လီၤဖး, ယၤအံၤ ယကဲပှၤကညီ ဒီးယကမၤပှၤကညီအတၢ်မၤ, ယအဲၣ်ဒိးထံၣ်ပှၤကညီကီၢ်ကီၢ်လၢယီၢ်ဝဲန့ၣ် ကဘၣ်မ့ၢ်ကီၢ်သူလ့ၤ, ဝးလၢအမဲထီၣ်ဝဲန့ၣ် ကဘၣ်မ့ၢ်ကီၢ်သူလ့ၤအဝး, အဝဲန့ၣ်ယအဲၣ်ဒိးဆၢထၢၣ်ဒီး ယအဲၣ်ဒိးဖီၣ်ဂၢၢ်ဖီၣ်ကျၢၤမၤတၢ်ဝဲအံၤန့ၣ်လီၤ. ယဂံၢ်စၢ်ယကဘါစၢ် အရ့တဒိၣ်ဘၣ်. တၢ်န့ၣ်ဒီး ယအဲၣ်ဒိးမၤတၢ်ဝဲအံၤန့ၣ်လီၤန့ၣ်ဒီး အဝဲန့ၣ်ထံဖိကီၢ်ဖိကမျၢၢ် အဝဲန့ၣ်အဲၣ်ဒိးဟ့ၣ်တၢ်သ့ၣ်ညါလိၤလိၤသုဆိ အဝဲန့ၣ်သုကပာ်သးဒ်န့ၣ် ခိၣ်နၢ်မ့ၢ်ကတိၤတၢ်ဒ်န့ၣ် ဟီန့ၣ်တၢ်ဂ့ၢ်ကီတအိၣ်ဘၣ်. ခိၣ်နၢ်မ့ၢ်မၤတၢ်ဝဲန့ၣ် တၢ်ဂ့ၢ်ကီတအိၣ်ဘၣ်. ကွၢ်ခိၣ်နၢ်လၢအကတိၤတၢ်ဒီးအမၤတၢ်န့ၣ် ကဲလိာ်သးတကဲလိာ်သးန့ၣ်ဒီး အဝဲန့ၣ်သုကကွၢ်ထံဆိကမိၣ်လီၤတံၢ်လီၤဆဲး. ထီဘိန့ၣ် ပှၤတဲဝဲလံ ဒီးတဲဒီး KNU နာ်က့ ကသူၣ်ထီၣ်ထံကသူၣ်ထီၣ်ကီၢ်လီၤ. KNU နာ်က့ဒီး အတၢ်လဲၤအိၣ်လဲၤရူၤရူၤလံ. ပအဲၣ်ဒိးတဲဒၣ် KNU အတၢ်လဲၤခဲန့ၣ် လဲၤရူၤလီၤ အကျဲဖျါလီၤ နကွၢ်န့ၣ် လဲၤသ့မူသ့လီၤ. အတတုၤဒ်လၢအဘၣ်ထံၣ်ဒီးလၢၢ်ဒီးထံၣ်ဒီးလ့ဒံးဘၣ်. ဖဲန့ၣ်နတဲနာ်က့ ပှၤတနာ်နီတဂၤဒံးဘၣ် ကဆၢကတီၢ်ခဲအံၤန့ၣ် ပှၤထံၣ်လီၤဘၣ်လီၤ မ့ၢ်လီၤတီလီၤ မ့ၢ်လီၤ မၤမၤထီၣ်ကျဲမၤထီၣ်တၢ်မၤထီၣ် သူၣ်ထီၣ်ထံဖိကီၢ်ဖိလဲၤဘၣ်က့ၤဘၣ် free ဒီး မ့ၢ် အတတုၤလၢတၢ်ဘၣ်ထံၣ်ဒီးလၢၢ်ဘၣ်ဒီးထံၣ်ဒီးလ့ဘၣ် မ့ၢ်တုၤဖဲန့ၣ်ဘၣ် သုကနီၣ်ထီၣ်သး. အဃိဒီး ဖဲလၢအတတုၤဒံးဖဲဂၤအခါန့ၣ် တၢ်ခါပလဲၤတဲသုလၢ တၢ်ဝဲန့ၣ် ဘၣ်ပလီၢ်သး တၢ်ဝဲဘၣ်ပလီၢ်သးန့ၣ် သုတူၢ်လိာ်တသ့ဘၣ်. သုတူၢ်လိာ်တသ့ဘၣ်မဲာ်ညါန့ၣ်ဒီး ကဲထီၣ်တၢ်ပာ်ဒ့ၣ်ပာ်ကမၣ်လိာ်သး တၢ်ဆိၣ်အၢဆိၣ်တီ တၢ်တဲတရီတပါလိာ်သး အဃိန့ၣ်ဒီး ပအဲၣ်ဒိးတဲလၢ ပတတဲသုအတကွီၣ်ခဲလၢာ်ခဲဆ့ဘၣ် တၢ်သ့ၣ်တဖၣ်န့ၣ်ဒီး အဝဲ ပှၤကညီန့ၣ်ဒီး ဒ်သိးယတဲတ့ၢ်လီၤ တၢ်မ့ၢ်ဒဲအမဲာ်ဖးမးဝဲန့ၣ် အဃူထီၣ်က့ၤကဲနီၣ်က့ၤသး မ့ၢ်လဲၤလဲၤဖဲန့ၣ် ပှၤကဒဲနမဲာ်လီၤန့ၣ်ဒီး အဝဲတနာ်ဝဲဘၣ်. မ့ၢ်တုၤလၢအဘၣ်ကီဘၣ်ခဲတပှၢ်တၢၢ်မး အဝဲနီၣ်လီၤက့ၤသး တၢ်ဃူတၢ်ဖိး သ့ၣ်ညါက့ၤတၢ်ဃူတၢ်ဖိးအလုၢ်အပှ့ၤ သ့ၣ်ညါက့ၤတၢ်ကတိၤဆိတၢ်ဟ့ၣ်ဂံၢ်ဘါ ပှၤသူၣ်က့သးပှၢ် ပှၤတဲပာ်ဒ်လဲၣ်အလုၢ်အပှ့ၤ ပှၤကညီန့ၣ်ဒ်န့ၣ် အဃိဒီးပတပာ်ဒ့ၣ်ပာ် KNU တၢ်လဲၤအိၣ်န့ၣ် ပတဆီၣ်ထွဲန့ၣ် ပျဲအလဲၤ တၢ်လၢပတဆီၣ်ထွဲဘၣ် ပျဲအလဲၤမုာ်မုာ် လဲၤဒၣ်ဝဲ ဝဲန့ၣ်န့ၣ် ပအဲၣ်ဒိးတဲ အဃိဒီးကမျၢၢ်လၢအိၣ်လၢကစၢၢ်ခံကလိကျါသ့ၣ်တဖၣ် ပှၤကညီဒီး ဒိၣ်ထီၣ်ဘၣ်ဃုာ်တသဝီဃီဒီးယၤအိၣ် ဒိၣ်ထီၣ်ဘၣ်ဃုာ် အီၣ်မ့ၤထံကျိတကျိဃီဒီးယၤအိၣ် နာ်က့ဒီးပတၢ်ထံၣ်တၢ်ဆိကမိၣ်န့ၣ် တဒ်သိးခဲလၢာ်ခဲဆ့ဘၣ်. အမ့ၢ်လၢပဒိၣ်ထီၣ်လၢတၢ် 60 70 အပူၤန့ၣ်ဒီး ပခိၣ်နၢၤဒီးကဘၣ်မ့ၢ်ကၠီသူဝဲန့ၣ်လီၤန့ၣ်ဒီး ယမ့ၢ်မၤဘၣ်တၢ်လၢကၠီသူဝဲန့ၣ်အဖီလာ် ယမ့ၢ်ကဲထီၣ်ဘၣ်ပှၤဟ့ၣ်ကွံာ်ဖးတၢ်န့ၣ်ဒီး သံမဲာ်ဘံၣ်လၢတဆိကမိၣ်ပှၤဂၤနီတဂၤဘၣ်. အကၠီသူဝဲန့ၣ်ဆိကမိၣ်လၢအကမူလီၤထူလီၤယိာ်န့ၣ်ဒီး အတၢ်ကမူလီၤထူလီၤယိာ်န့ၣ် အတဆိကမိၣ်ဝဲ, မုၢ်ဆ့ၣ်မုၢ်ဂီၤတၢ်ကက့ၤလီၤန့ၣ် တဆိကမိၣ်ဝဲ, ဆိကမိၣ်လၢပှၤတဂၤခဲအံၤဒၣ်မံၤဒိၣ်သးဒိၣ်အဃိဒီး ယမ့ၢ်အိၣ်ဘၣ်လၢအခီၣ်ထံး ယမ့ၢ်ကဲဘၣ်ပှၤဟ့ၣ်ကွံာ်ဖး ယမ့ၢ်မၤဘၣ်တၢ်န့ၣ်ဒီး တၢ်လၢတၢ်ပှဲၤ, ပကသူၣ်ထီၣ်ထံသူၣ်ထီၣ်ကီၢ် ပတကွၢ်ပှၤတဂၤဘၣ်. နာ်က့ပှၤတဂၤဒီးပဘၣ်ကွၢ်မးမ့ၢ်, ပဘၣ်ကွၢ်နာ်က့ဒီး ပဘၣ်ကွၢ်တၢ်မၤလၢအတကွီၣ်ခဲလၢာ်ခဲဆ့န့ၣ်ဒီး ပှၤတဂၤန့ၣ် အပာ်လီၤတၢ်မနုၤလဲၣ်, ဆီလီၤတၢ်မနုၤလဲၣ်, ကမၤဒ်လဲၣ်. အဝဲန့ၣ်န့ၣ် ထီဘိပတဲတ့ၢ်န့ၣ်လီၤ. ခဲခဲဒ်တၢ်ကတိၤဟးထီၣ်ဒီဒူၣ် KTLA ကလီၤမၢ် KTLA ဒ်အိၣ်ဒၣ်ပှၤကီၢ်ချၢန့ၣ်လီၤ. ဒီပုၢ်ဝဲၢ်ကမျၢၢ်လၢကီၢ်သူလ့ၤပူၤန့ၣ်ဒီး KTLA ပရးလီၤပှၤသုးဖိန့ၣ် ကီၢ်သူလ့ၤသုးမုၢ်ဒိၣ်ခဲလၢာ်လီၤ. ဒီးထံဖိကီၢ်ဖိခဲလၢာ်န့ၣ် ကီၢ်သူလ့ၤကမျၢၢ်လီၤ. အကလီၤမၢ်အဂီၢ်န့ၣ်ဒီး တဘၣ်ဆိကမိၣ်တဂ့ၤ. ကီၢ်သူလ့ၤမ့ၢ်လီၤမၢ်ဒီးလီၤမၢ်လံလၢ 1948 49 န့ၣ်လံ အလီၤမၢ်တန့ၢ်ဘၣ်. သုတလိၣ်ဟဲတဲတရီတပါဒီး ဟဲတဲလီၤနံၤတၢ်တဂ့ၤ. ပသုးခိၣ်နၢၤဒါတဲဝဲလၢညါတဘျီလံ နမ့ၢ်လီၤမၢ်လီၤမၢ်ကီၢ်သူလ့ၤတဘ့ၣ်န့ၣ်ဒီး နဘၣ်ဒွဲၣ်အူထီၣ်ဝဲဟီၣ်ခိၣ်. အခီပညီ ဟီၣ်ခိၣ်မ့ၢ်လီၤမၢ်ခဲလၢာ်ဒီး ကီၢ်သူလ့ၤလီၤမၢ်မး. အဃိဒီး spirit ကီၢ်သူလ့ၤအ spirit လၢအိၣ်လၢပပူၤန့ၣ်ဒီး နလဲၤတဲတရီတပါနာ်က့ အတလီၤမၢ်န့ၢ်ဘၣ်. တၢ်လၢထူန့ၣ် နလဲၤကွံာ်လီၤပှၤအံၣ်ခွဲးကဒီးန့ၣ်ထူလီၤ, နလဲၤကွံာ်လီၤပှၤဆါခိၣ်ကဒီးန့ၣ်ထူလီၤ. ကီၢ်သူလ့ၤ နကတဲဒ်လဲၣ် နတဲအလီၤမၢ် ကီၢ်သူလ့ၤ ကီၢ်သူလ့ၤလီၤအိၣ်ဒၣ်တၢ်လီၤ. အဃိန့ၣ်ဒီး နာ်က့န့ၣ်ဒီး ခဲအံၤအဆၢကတီၢ်ဘၣ်လၢသုကွၢ်တဖျါဒံးဘၣ်. သုကွၢ်ဖျါဒ်သိးမဲာ်ထံကလး မဲာ်ထံကလးန့ၣ် နမ့ၢ်တထူးပျီဘၣ်န့ၣ် နကွၢ်တဖျါဒံးဘၣ်. အဃိဒီးဖဲနကွၢ်မ့ၢ်တဖျါ သုကတဲမဲာ်ထံကလးဘၣ်ဘၣ်သီကွၢ်တသ့ဘၣ်. နာ်က့ဒီး မုၢ်တနံၤ သုကထဲမဲာ်ထံကလးဝဲန့ၣ်ဒီး တရှဲသုကွၢ်လီၤဒီး အီ ကၠီသူကၠီဝါ ဒ်အံၤမ့ၢ်န့ၣ်ဒီး အဝဲန့ၣ်လီၤတံၢ်လီၤ. ပတတဲမုာ်နၤသုဘၣ်. အဃိန့ၣ် ပကဟဲက့ၤကဒါဘၣ်ဃးဝဲဒၣ်လၢ ကမျၢၢ်ဒီးတၢ်ဘၣ်ဂ့ၢ်ဂုာ် ကဘၣ်ဟဲက့ၤလၢ KNU ကဘၣ်ဟဲက့ၤလၢ KTLA န့ၣ်န့ၣ် အဝဲန့ၣ်ယတဲလၢ အိၣ်လၢသုလီၢ် ဆၢထၢၣ်ပှၤကီၢ်သူလ့ၤဖိ တလိၣ်နဘၣ်က့ၤနဘၣ်လဲၤဘၣ်. ပခဲလၢာ်ပမ့ၢ်ပှၤကညီ နာ်က့ပကဘၣ်သူၣ်ထီၣ်ပသး သုးမုၢ်သံၣ်ဘိစ့ၢ်ကီးဟဲဆဲးကျၢ ဃုကျဲလၢကဟဲက့ၤလၢ KTLA အိၣ်, ဃုကျဲလၢကက့ၤလၢ KNU အိၣ်, နကက့ၤ နကလဲၤ နကအိၣ်, နသးလၢ နကဘၣ်သူၣ်ထီၣ်ထံကီၢ်ဝဲ နကဘၣ်အိၣ်လၢနပူၤ, တမ့ၢ်နခိၣ်နနၢ် ဝံၤဒီးနကဘၣ်ဝံၤတမ့ၢ်ဘၣ်, ခဲပအိၣ်လၢတၢ်ဂဲၤလိာ်ဆၢကတီၢ်လီၤ. နၤနနုာ်တၢ်ပၢၢ်ဆၢ နကဲပှၤဂဲၤလိာ်တၢ်ဖိလီၤ. တမ့ၢ်လၢနကလဲၤဒိကနၣ်နခိၣ်နနၢ်ကလုၢ်ဘၣ် နလဲၤနုာ်တၢ်ပၢၢ်ဆၢ, တမ့ၢ်ထဲန့ၣ်အိၣ်ဘၣ်. မၤကွၢ်တၢ် ပတအိၣ်လၢတၢ်ပၢတၢ်ပြးအပတီၢ်ဒံးဘၣ်. ပအိၣ်တၢ်ဂဲၤလိာ်အကတီၢ်, ဒီးတၢ်ဂဲၤလိာ်အကတီၢ်န့ၣ် ပဘၣ်ဂဲၤအီၤဂၤနၢၤဂၤက့ဂၤခီ, ပှၤကိးဂၤဒဲးကဘၣ်ဟ့ၣ်ဒီးအတၢ်ဂဲၤလီၤ. တမ့ၢ်ပှၤကိးဂၤဒဲးကဘၣ်လဲၤဒိကနၣ်ဒီး ပှၤထံတန့ၢ်ကီၢ်တန့ၢ်ဒံးဒီး နလဲၤဒိကနၣ်တယူၤပှၤကလုာ်တပၤဒ့တခီတၢၢ်ဒ်အဝဲန့ၣ် တလီၤဆီဒီး နဟးဒိကမၣ်ကသ့ၣ်အမိၢ်အဖါတတိၤတဘၣ်ဘၣ်လီၤ. အဃိန့ၣ်န့ၣ် တအဲၣ်ဒိးတဲန့ၣ်န့ၣ် ပဝဲကညီဖိကိးနီၢ်ဂၤဒဲး တဘၣ်လဲၤတဘၣ်က့ၤဘၣ်န့ၣ် တမ့ၢ်နီၣ်ဂံၢ်တၢဘၣ်. တၢန့ၣ်ဒီးသူၣ်ထီၣ် ယၤပှၤကီၢ်သူလ့ၤဖိ, ခိၣ်နၢ်မ့ၢ်တမၤတၢ်ကီၢ်သူလ့ၤအဂီၢ်ဒီး တမ့ၢ်ယခိၣ်ယနၢ်ဘၣ်. ယတသးဟ့ဘၣ်, ယတထီဒါဘၣ်, တမ့ၢ်ယခိၣ်ယနၢ်ဘၣ်. ရှဲရှဲဖိဖျီဖျီ သးဟ့အီၤတဂ့ၤ, ဆၢရ့ဒီးအီၤတဂ့ၤ. အဝဲန့ၣ် လၢသူၣ်လၢသးတပၤန့ၣ် ပှၤကျိၤဝဲဒ်န့ၣ်. အဃိဒီးထီဘိန့ၣ် ပကတိၤဝဲဒၣ် separation ဒီး တၢ်ထုးဖးသးလၢကီၢ်ပယီၤပဒိၣ်, ပှၤကညီန့ၣ် အတၢ်ဘၣ်မုာ်ဖဲ တ့ၢ်လိာ်သးကျိဖးဒိၣ် တၢ်ဒူၣ်တၢ်ဒူၣ်တၢ်, တၢ်န့ၣ်တၢ်ဘၣ်မုာ်မးမးလီၤ. အဝဲသူဝဲဒၣ်လၢတၢ်ဒုးတၢ်ခး, သူဝဲဒၣ်ဒီးခီဖျိ စုကဝဲၤတၢ်ဒုးန့ၣ်ဒီး ခီဖျိကဲဝဲတၢ်ခး, စုကဝဲၤတၢ်ခးလိာ်သးန့ၣ်ဒီး အဝဲပာ်ဝဲလၢနီၣ်ဂံၢ်တၢ ထီဘိန့ၣ် ပတဲတ့ၢ်လံ, ပကဒုးန့ၢ်ထံဒုးနီၢ်ကီၢ်ဒီး ပကမၤထဲခးကျိကျိခိၣ်လဲလဲဒီးတသ့ဘၣ်, ပထံရူၢ်ကီၢ်သဲးမ့ၢ်တအိၣ်ဘၣ်ဒီး ပကဘၣ်ဆှၢလီၤက့ၤဟီၣ်ခိၣ်အဂီၢ်, ပထံၣ်ဘၣ်လၢ အဝဲဒၣ်ကျိာ်ကလုာ် အ founder ပှၤလၢအတ့လီၤဟီၣ်ခိၣ်အဂီၢ် ခဲဘၣ်တၢ်သူလၢဟီၣ်ခိၣ်ဒီတဘ့ၣ် အဝဲန့ၣ်န့ၣ် အခီလၢမၤတၢ်တခါလံ, နမ့ၢ်မၤတၢ်တခါန့ၣ်န့ၣ်ဒီး ကဲထီၣ်လိၣ်ထီၣ်လံ, အဃိဒီးအဝဲဆှၢလီၤဟီၣ်ခိၣ်အဂီၢ်တဘ့ၣ်ခဲအံၤန့ၣ် ဟီၣ်ခိၣ်အဂီၢ်တဘ့ၣ် တၢ်သူလၢဟီၣ်ခိၣ်ဒီတဘ့ၣ်လံ, ယထံၣ်လံ. အဃိန့ၣ်ဒီး အဝဲန့ၣ်ပဟ့ၣ်ဝဲဒၣ် credit, မ့မ့ၢ်လၢအဝဲဒၣ် KNU တမၤနီတဘျီဘၣ်, ပှၤတမၤနီတဂၤဘၣ်, မ့မ့ၢ်လၢအဝဲပှၤတဂၤန့ၣ်ဒီး ပကယဲၢ်ထီၣ်ညီမံၤ ပကိးလၢမၤတၢ်တၢ်, အဝဲန့ၣ်ဟီၣ်ခိၣ်အဂီၢ်လၢပှၤသူအီၤလၢမုၢ်မဆါတနံၤညါန့ၣ် ပှၤလၢအ draw လီၤဝဲ အဆှၢလီၤဝဲက့ၤ အက့ၤမၤဝဲဆိကတၢၢ်န့ၣ် အမ့ၢ်ပှၤဝဲန့ၣ်, ဒီးဘၣ်တၢ်သူအီၤလၢ ဟီၣ်ခိၣ်ချၢဒီတဘ့ၣ်န့ၣ် ကွၢ်လၢဆ့ကူဆ့ကၤလိာ် ပှၤဆှၢဟီၣ်ခိၣ်အဂီၢ် ပှၤမၤဝဲဒၣ် မတၤ တၢ်နီၣ်တယၢ်တဘ့ၣ်န့ၣ်ဒီး ကီၢ်တဘ့ၣ်န့ၣ်ဒီး အဝဲန့ၣ်ပဟ့ၣ်ဝဲဒၣ် credit လၢ သရၣ်မၤတၢ်တၢ် လၢဆှၢလီၤဝဲဒၣ် ဟီၣ်ခိၣ်အဂီၢ်န့ၣ် အဝဲမ့ၢ်သံဒ်တၢ် မ့ၢ်သံအမူဒါစ့ၢ်လံ တခါလံပှၤန့ၣ်, အမူန့ၣ်လၢ ပာ်တ့ၢ်တၢ်ဝဲန့ၣ်တခါလီၤမၢ်တသ့လၢၤဘၣ်. အဃိန့ၣ်ဒီး ပအဲၣ်ဒိးတဲန့ၣ်န့ၣ် အဝဲပဝဲပှၤကညီဖိ ပှၤကီၢ်သူလ့ၤဖိသ့ၣ်တဖၣ် ပဘၣ်မၤဝံၤမၤတဲာ်က့ၤတၢ်လၢပဘၣ်မၤထီဘိပတဲ, ပဘၣ်ဒိက့ၤ ID, ပဘၣ်မၤလီၤတ့ၢ်ပကီၢ်လဲၢ်အထီ မၤလီၤက့ၤပပဒိၣ်ပပှၢ် ဒီးတီၣ်ဖျါထီၣ်က့ၤသး declare independent လဲၤတဆီတဆီ, ပတဲဂ့ၤတကွီၢ် ပဘၣ်လဲၤတဆီတဆီတုၤဖဲလဲၣ်, လီၤတဲာ်ဖဲလဲၣ်, လီၤတဲာ်ဘၣ်မၤပှဲၤဒ်လဲၣ်, ပတဲဝံၤပတဲက့ၤလံ. နာ်က့တဟါညါလၢပတတဲဘၣ်ဃးလၢကျဲလဲၤဆူထံသဘျ့ကီၢ်သဘျ့ ပတဲဘၣ်ဃးလၢ ကျဲကလဲၤဆူ KNU ကျဲကလဲၤဆူ DKBA ကျဲလဲၤဆူ PC ကျဲ KTLA အဝဲန့ၣ်ပအဲၣ်ဒိးတဲ ကျဲဝဲန့ၣ်ဒီးတမ့ၢ်တၢ်ရ့ဒိၣ် ပအိၣ်တၢ်လီၢ်ဘၣ်လံ ပအိၣ်ကီၢ်သူလ့ၤ ပအိၣ်လၢ ဒ်သိးပတဲလံ KTLA ဒီးကဲထီၣ်ဒီးအတက့ၤလီၤလၢ ဖးပူၣ်အချၢဃံလ့န့ၣ်ဘၣ်ဘၣ် တက့ၤလီၤလၢပယီၤဒီးက့ၤမၤသကိးတမ့ၢ်ဘၣ် အိၣ်ကီၢ်သူလ့ၤပူၤ ဒီးအိၣ်လၢကီၢ်သူလ့ၤပူၤလၢခီဖျိခိၣ်နၢ်ဒိၣ်ထီဖးဒိၣ်တဖုန့ၣ်ဒီး တတူၢ်လိာ်ဘၣ်အဃိန့ၣ်ဒီး အပှၤကလုာ်ဖဲလဲၣ်, အီ ယပှၤကလုာ်အိၣ်ဒံးဖိၣ်ဃဲတဒူၣ်ဒံး လၢအိၣ်လၢထံချၢကီၢ်ချၢ, ပှၤတဒူၣ်အံၤဒီး ဝံမီၢ်တဲပာ်ဝဲအဂ့ၢ်အကျိၤ, ဒ်လီၤက့ၤဒီး ယဘၣ်လူၤဃုအံၤပှၤတဒူၣ်အံၤလီၤ. နဟဲစးကွၢ်ကီၢ်အမဲရကၤန့ၣ် 80 မျးကယၤန့ၣ်ဒီး ဆီၣ်ထွဲဝဲဒၣ် ကီၢ်ချၢ ယကတဲဒံးပှၤကီၢ်ချၢ, ကီၢ်ချၢန့ၣ် ပှၤ 80 မျးကယၤဆီၣ်ထွဲဒၣ် KTLA လီၤ. အိၣ်ဒၣ်ပူၤဂၤပူၤဂၤလီၤ. လၢအခိၣ်နူာ်လီၤတံၢ်သံတံၢ်ဃာ်အသး, ကျါန့ၣ်ဒ်တၢ်ကျါန့ၣ် နလဲၤဖျးဒီးကွၢ်နာ်က့ အဝဲတလီၤဃဲၤလၢၤဘၣ်ခိၣ်နူာ်ကျါန့ၣ်. အဃိန့ၣ်ဒီး ထီဘိလၢညါယတဲပခိၣ်နူာ်ကဘၣ် flexible, ပခိၣ်နူာ်န့ၣ်ဒီး ပကဘၣ်အိၣ်ထီၣ်အိၣ်လီၤညီသုးလၢန့ၣ် ဝဲန့ၣ်ကဘၣ်ညီ, တၢ်ဘၣ်န့ၣ်ဒီး တမ့ၢ်ထဲတၢ်ဝဲအံၤဘၣ်လီၤ. မ့မ့ၢ်လၢ တၢ်ဘူၣ်တၢ်ဘါဝဲအံၤဘၣ်လီၤ. တၢ်ဒုးခါအံၤဘၣ်လီၤ တခါအံၤန့ၣ်တမ့ၢ်ဘၣ်. အနံၣ် 60 70 အရ့တဒိၣ်ဘၣ်, အရ့ဒိၣ်လၢအကဘၣ်ဘၣ်. အဃိန့ၣ်ဒီး သုးခိၣ်တဂၤလၢအဝဲဂဲၤဆၢထၢၣ်အံၤဒီး ယထံၣ်ပှၤဆှၢန့ၢ်အတၢ်အိၣ်တခါ, သရၣ်တၢ်သူအဝဲ တဲဝဲအိၣ်တခါ မ့ၢ်အဖးယံာ်လၢအဖးမီၢ်တဲ KTLA ကလံၤကလီမး KTLA မ့ၢ်မလီၤမၢ်ဒီး တၢ်သူဒီးယဆိကမိၣ်သးဒီး ပှၤဖဲပိာ်အီၤလၢက့ၤလီၤ. အဘ့ၣ်ဒီးကဘၣ်ဃ့အကဒံဒီး ပှၤကဘၣ်သူကသံၣ်က့ၤလီၤ. အဃိန့ၣ်န့ၣ် တၢ်လၢပအဲၣ်ဒိးတဲတၢ်ဘျီဃီ ပတဲညီတဲလိၤတၢ်န့ၣ် အညီလီၤ. နာ်က့တၢ်ကတိၤန့ၣ် အဝဲလီၤဘၣ်အတီၤဘျီ ပှၤတဲအါန့ၣ်အိၣ်မး နဂၤတမ့ၢ်လၢတၢ်ပာ်ဒ့ၣ်ပာ်ကမၣ်လိာ်သးဘၣ်. အဝဲ နာ်က့လၢ KTLA ကလီၤမၢ်ဟါန့ၣ်ဒီး ကီၢ်သူလ့ၤကလီၤမၢ်ဟါန့ၣ်ဒီး ကီၢ်သူလ့ၤမ့ၢ်လီၤမၢ် ဟီၣ်ခိၣ်ဘ့ၣ်လီၤမၢ်မး ယဒ်သိးယတဲကူၣ်လၢခီၣ်ထံးလီၤ ယကဒိလၢယဒိလၢအဂၤတဘၣ်ဘၣ်. အဃိဒီးပအဲၣ်ဒိးတဲထံဖိကီၢ်ဖိ ပကသူၣ်ထီၣ်ထံသူၣ်ထီၣ်ကီၢ် KNU အတၢ်ကရၢကရိဝဲန့ၣ်ဒီး ကဘၣ်လီၤမၢ်အီၤ တၢ်နီၢ်ကီၢ်န့ၣ် တၢ်ကရၢကရိကဘၣ်လီၤမၢ် မ့ၢ်တလီၤမၢ်န့ၣ် ကဘၣ်ဟဲက့ၤလီၤဝံၤလၢကီၢ်သူလ့ၤပဒိၣ်တပှၤပှၤတၢ်ပၢတၢ်ပြးဖီလာ် မ့တမ့ၢ်ဘၣ်န့ၣ် တၢ်ကရၢကရိကဘၣ်ဒုးကဲထီၣ်က့ၤအသးလၢပဒိၣ်ပပှၤ အမ့ၢ်တမၤတၢ်သ့ၣ်တၢ် အမ့ၢ်အိၣ်မူဝဲဒၣ်ဒ်သိးသိးဝဲန့ၣ်န့ၣ် အမုၢ်တနံၤဘၣ်လီၤမၢ်လီၤ. ဘၣ်မနုၤကီၢ်သူလ့ၤန့ၣ်ဒီး နစံၣ်အီၤတပူၤဘၣ်. အတကိးကီၢ် KNU ဘၣ် အကိးကီၢ်သူလ့ၤ Karen National Union နလဲၤလၢထံဂုၤကီၢ်ဂၤပှၤတၢ်တအိၣ်နီတဖျၢၣ်, ပှၤတဲဝဲဒၣ် American National Union တအိၣ်ဝဲ, လၢ Canada National Union တအိၣ်ဝဲ, ပှၤတအိၣ်ဘၣ်ကညီအံၤ အဃိန့ၣ်ဒီး ပှၤသူဝဲဒၣ်လၢ American government, Canada government, Australia government ထံကီၢ်ပဒိၣ်ပပှၢ် တၢ်တသူ union အဃိန့ၣ် အဝဲသ့ၣ်န့ၣ် အနီၢ် Karen Union န့ၣ်ဒီး အအိၣ်ထီၣ်လၢ တၢ်လီၤမုၢ်လီၤဖးလၢအအိၣ်လီၤသ့ၣ်တဖၣ်န့ၣ် ကဘၣ်ကၢၤဃု အမူအဒါအိၣ်ဖဲန့ၣ်လီၤ. တဘၣ်ဃးဒုးထံဒုးကီၢ်နီတမံၤဘၣ် မ့ၢ်တဲတၢ်ကတိၤလဲၣ်န့ၣ် အမူအဒါန့ၣ်အိၣ်ဖဲ ပှၤလၢလီၤမုၢ်လီၤဖး ဘၣ်ကျဲၤဃူကျဲၤဖိးကအိၣ်ဃူတပူၤဃီ အမူအဒါန့ၣ်အိၣ်ဖဲန့ၣ်လီၤ. န့ၣ် နကဒုးထံဒုးကီၢ်ဒီး နလဲၤမုၢ်လၢ်အီၤဒီး ပှၤတသ့ၣ်ညါဘၣ်ဒီး ပှၤဆိကမိၣ်လၢဒုးထံဒုးကီၢ်အံၤ အဝဲပှၤ နဟဲဘၣ်လၢ တဂၤဒ်တဲတသ့ဘၣ်, တဲတသ့တနၢ်ပၢၢ်ဘၣ် တၢ်လၢ KNU န့ၣ်ဒီး လၢညါပဆိကမိၣ်ဒုးထံဒုးကီၢ်မး ပဆိကမိၣ်သးဒ်န့ၣ် နကဲတုၤလၢပဖးလံာ်ဖးလဲၢ်ဘၣ်ဒီး တကဲတမှဲ ပဖးဂ့ၤလံာ်ဖးဂ့ၤလဲၢ် ပကွၢ်ဂ့ၤ တၢ်ဖံးတၢ်မၤဒီး အတဘၣ်ဃးဒီးထံဒီးကီၢ်တၢ်ဖံးတၢ်မၤဘၣ်. နကဲနမ့ၢ်တဲဟီဒီး မ့ၢ်အပှၤအိၣ်တနီၤနီၤဒီး အလၢပလူတူ နကဲဒ်လဲၣ်ဒ်လဲၣ်ဂ့ၤန့ၣ်ဒီး အဝဲမ့ၢ်လီၤ. ဘၣ်မနုၤလဲၣ်ပအိၣ်လၢ တၢ်တခါလၢပှၤ brainwash ပှၤနံၣ်တုၤနံၣ်လါတုၤနံၣ်ဘျီန့ၣ် အကဲထီၣ်သးသ့လီၤ. အဃိဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ခဲအံၤန့ၣ်ပအိၣ်လၢတၢ်ဘၣ်ဂ့ၢ်ကွၢ်ဆၢကတီၢ်လီၤ. နနထံၣ်ယၤယထံၣ်ယၤန့ၣ် နကဲန့ၣ်ဒီး ယတဲမ့ၢ်လၢသုးခိၣ်လၢ အထံၣ်ဝဲဒၣ်ဆီဖိၣ်ဃဲလၢအအိၣ်လၢကီၢ်ချၢဝဲန့ၣ် မုၢ်တနံၤန့ၣ် ကဘၣ်ဟဲက့ၤ ထိၣ်က့ၤတဲာ်က့ၤကီၢ်ဆၢလီၤန့ၣ်ဒီး အသ့ၣ်ညါဝဲလီၤတံၢ်လီၤဆဲး. အဃိန့ၣ်ဒီးအဝဲနုာ်လီၤ ဒီးစးထီၣ်ကရၢကရိပှၤဖိဒံဖိသၣ် မ့ၢ်ပှၤသးပှၢ်ဖိသၣ်ပှၤသးပှၢ်လၢဟဲအိၣ်ပာ်ဖဲအိၣ်ဒီးတၢ်ကူၣ်ဘၣ်ကူၣ်သ့တကဲးတမှဲၤလံကျါန့ၣ် ဟဲမၤတန့ၢ်တၢ်ဒုးန့ၣ် automatic ထံကီၢ်န့ၣ်လၢ KNU ideology အ brainwash အီၤန့ၣ်န့ၣ် ကျါတံၢ် လဲၤမၤတန့ၢ်ဘၣ်. ကဝဲလၢ အပှၤကတၢၢ်န့ၣ် ယၤဒီးဆိအဖီလာ်တပၤ နာ်က့ပှၤသးပှၢ်လၢအပှၤန့ၢ်ပှၤန့ၣ်ဒီး အအိၣ်ဒံးဒီဒိၣ်လီၤ ကသူၣ်ထီၣ်ကီၢ်သူလ့ၤန့ၣ် အဃိဒီးယအဲၣ်ဒိးတဲကီၢ်သူလ့ၤကလီၤမၢ်အဂီၢ်န့ၣ်ဒီး အတန့ၢ်ဘၣ်. ပှၤကီၢ်သူလ့ၤအိၣ်ထဲပှၤကီၢ်ချၢလီၤန့ၣ် အတမ့ၢ်ဘၣ်. တၢ်ကတိၤကျါန့ၣ်ဒီးမ့ၢ်ဒၣ်တၢ်ဆိကမိၣ်တၢ်ကတိၤလီၤ. ဆိကမိၣ်န့ၣ် ကစၢ်တၢ်နၢ်ပၢၢ်လီၤ. မ့ၢ် research လီၤတံၢ်လီၤဆဲးဒီး နသုးက့ကိးဘ့ၣ်ဒဲးလၢ ကီၢ်သူလ့ၤအသးသဟီၣ်န့ၣ်အိၣ်ခဲလၢာ်လီၤ. နက့ဒီးခဲလၢတၢ်ဘၣ်လိာ်ဘၣ်စး တၢ်ဘၣ်လီၤဘၣ်စးဒံးဘၣ်အဃိန့ၣ်ဒီး ပှၤမၤအီၣ်နၤမၤအီၣ်ယၤမၤအီၣ် ကလဲၤဒံးဝဲ ဒီး အဝဲအံၤမ့ၢ်တၢ်တမၤတခါလၢ ပတဲတ့ၢ်မး ပဝဲပှၤကညီဖိသ့ၣ်တဖၣ် ပကြၢးပလီၢ်ပသးလီၤတံၢ်လီၤဆဲး, တဘၣ်ကတိၤတၢ်လၢယကဘၣ်လဲၤဖဲန့ၣ် ယကဘၣ်က့ၤအိၣ်လၢပှၤဖုနၢ်ကျါန့ၣ်အရ့ဒိၣ်ဒိၣ်ဘၣ်. အိၣ်ဖဲန့ၣ်မၤပှၤတၢ်မၤ, နမၤ ပှၤကညီကီၢ်သူလ့ၤအတၢ်မၤမ့ၢ်တသ့ဘၣ်န့ၣ် ဃုကျဲမ့ၢ် ပာ်ဖှိၣ်ထီၣ်က့ၤသး, နက့ဒီးပတဲတၢ်ခွဲးတၢ်ယာ်က့ၤအိၣ်ထီၣ်လံ, 2025 ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး နကထံၣ်ဘၣ်လီၤ. ခ့ၣ်လၢလီၤမုၢ်လီၤဖးသ့ၣ်တဖၣ်န့ၣ်ဒီး အကဂဲၤဆၢထၢၣ်ဒၣ်တၢ်လၢထံသဘျ့ကီၢ်သဘျ့အဂီၢ်န့ၣ်လီၤ. မ့ၢ်တဂဲၤဆၢထၢၣ်ဘၣ်ဒီး နမၤနတြီသ့ဝဲလဲၣ်, နကဘၣ်ကဲန့ၢ်အီၤန့ၣ်, နမၤမ့ၢ်တဂ့ၤဒိၣ်န့ၣ်ဒ်ပယီၤဘၣ်ဒီး အဝဲသ့ၣ်ကမၤအီၣ်ဝဲအဆၣ်ဒ်န့ၣ်, နမၤမ့ၢ်ဂ့ၤဒိၣ်န့ၣ်ပယီၤဒီး အကဟဲက့ၤဝဲသ့, ဒီးအဝဲ ခီဖျိ နမၤတဂ့ၤဒိၣ်ပယီၤဘၣ်အဃိန့ၣ် အဝဲသ့ၣ်လဲၤဒိးသန့ၤသးပယီၤလီၤ, လဲၤကန့ၣ်လီၤ. အဃိန့ၣ်ဒီး ဝဲန့ၣ်ပပာ်ဒ့ၣ်ပာ်ကမၣ်တသ့နီတမံၤဘၣ်, နပာ်ဒ့ၣ်ပာ်ကမၣ်မတၤတဂၤမးတဘၣ်, ပှၤမၤအီၣ်မုၢ်ကျိၤဝဲၤကွာ်လၢအသူအိၣ်, ပှၤမၤအီၣ်မုၢ်ကျိၤဝဲၤကွာ်လၢတတီတတြၢ်အိၣ်, ဒီးအဝဲန့ၣ်ဒိးသန့ၤသးလၢတၢ်ပၢတၢ်ပြး တၢ်သိၣ်တၢ်သီတဘၣ်လီၢ်ဘၣ်စးအဃိဒီး ပှၤဃုကျဲဃုပိာ်ယါန့ၣ်လီၤ. ပပာ်ဒ့ၣ်ပာ်ကမၣ်တသ့ဘၣ်. နက့ပှၤလၢအသးဆးသ့ၣ်တဖၣ်အီၤဒီး အဝဲသ့ၣ်ကကျဲးစၢးဟးထီၣ်ဝံၤ, ပှၤလၢတသးဆးဒီး အဝဲကမၤတၢ်ကျါန့ၣ်လီၤ. အဃိဒီးနပာ်ဒ့ၣ်ပာ်ကမၣ်တသ့ဘၣ်, တၢ်လၢပအဲၣ်ဒိးတဲန့ၣ် ပာ်ဒ့ၣ်ပာ်ကမၣ်လိာ်သးအလီၢ်တအိၣ်ဘၣ်. ဒီးလၢခံကတၢၢ်တခါ အဝဲလၢညါပအိၣ်ပသုးက့ယဲၢ်န့ၣ် ပဆိကမိၣ်လၢပှၤဒိတၢ်ဂီၤန့ၣ်ဒီး ပပာ်သူၣ်ပာ်သးလီၤတံၢ်လီၤဆဲး, ပဆိကမိၣ်လၢပှၤကဒိဂ့ၤတၢ်ဂီၤ, ဒီးပှၤကမၤလီၤလီၤဆီဆီ ကၠီဒံၣ်ကၠီဒီ, နာ်က့ဒီးမဟါလၢ တၢ်ကစီၣ်ဝဲန့ၣ် ပလဲၤန့ၢ်လီၤတံၢ်လီၤဆဲးက့ၤလၢ လၢထိ KNU ပှၤဘၣ်မူဘၣ်ဒါလၢလၢထိန့ၣ် အဝဲလၢညါကဲ ခ့ဝါဝိလီၤ ဝဲန့ၣ် ပအိၣ် background ပတိလိာ်သးဒီးဟီ အဝဲတဲဝဲဒၣ် လၢညါ KNU လၢမုၢ်တြီၢ်ကီၢ်ရ့ၣ် ပဆိကမိၣ်သးလၢ အကမၤတၢ်လီၤတံၢ်လီၤဆဲး ကမၤတၢ်မုၢ်မုၢ်နီၢ်နီၢ် နာ်က့ ပမ့ၢ်ကွၢ်လၢပှၤတဲတၢ်တခါန့ၣ်ဟီန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ အမၤတၢ်ဒီးဆှၢထီၣ်ဝဲဒၣ်လၢ KNU လီၤ. ကမၤဆှၢဝဲဆှၢလၢ KNU, KNU ဒ်မၤတၢ်မနုၤလဲၣ် သ့ၣ်ညါဝဲလံ. နာ်က့ ပမ့ၢ်ကးက့ၤလၢပှၤလၢအမၤတၢ်လၢဖဲန့ၣ်ဒီး တဲဝဲတၢ်သ့ၣ်တဖၣ်န့ၣ် ပကစၢ်တၢ်မၤဘၣ်မၤဘၣ်ကဲ ဆၢထၢၣ်ဘၣ်မၤဘၣ်အီၤ နာ်က့န့ၣ် ပကကွၢ်ဆူညါတပတီၢ်ဒီးတၢ်သ့ၣ်တဖၣ်အံၤ, အဃိဒီးထီဘိန့ၣ် ယတဲတ့ၢ်န့ၣ်လံ. တဘျီအခါန့ၣ်ဒီး NUG လၢ NUG အစရီဖးဒိၣ်လၢအလဲၤထီၣ်လၢတၢ်ဖီခိၣ်န့ၣ်ဒီး အိၣ်ဝဲဒၣ်မတၤမံၤမတၤသးသ့ၣ်တဖၣ်လဲၣ်န့ၣ်ဒီး ထံဖိကီၢ်ဖိတသ့ၣ်ညါဘၣ်. ဖဲန့ၣ်ပသ့ၣ်ညါ ပသ့ၣ်ညါခဲလၢာ်, မတၤဒ်အိၣ်ကမၤအိၣ်လဲၣ်, မတၤဘၣ်မၤဂ့ၤတၢ်ခဲ ပှၤဂဲၤပျုၢ်ဂဲၤဃးက့ၤလၢပှၤက့ၤပှၤကမၣ်န့ၣ် မတၤလဲၣ်န့ၣ် ပသ့ၣ်ညါခဲလၢာ်ခဲဆ့လီၤ. ပတတဲဘၣ်. အဃိန့ၣ်ဒီး တၢ်ဝဲသ့ၣ်တဖၣ်ကဘၣ်ဟဲလၢထီၣ်ပှဲၤထီၣ်ဝဲဒၣ်. အဃိန့ၣ်ဒီး နတဲနာ်က့ဒီး နဘၣ်တဲက့ၤ တၢ်ဆၢကတီၢ်ခဲ နဘၣ်တဲတၢ်လီၤ. ဘၣ်တဲက့ၤ ဘၣ်မၤက့ၤ ဘၣ်လဲၤဘၣ်အီၣ်ကဲထီၣ်သးယဲက့ၤ, နာ်က့အဝဲတရံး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 မ့ၢ်ဘၣ်န့ၣ်လၢ အတီၢ်န့ၣ်ဒီးစံၣ်န့ၣ်ဒီး ဖျိးလီၤသးကျဲကဲထီၣ်ဖဲန့ၣ်အိၣ်တထံၣ်. အဃိန့ၣ်ဒီး ပဝဲပှၤကညီဖိ တၢ်ပၢၢ်ဆၢဖိသ့ၣ်တဖၣ် ပအိၣ်တၢ်လီၢ်တတီၤဂ့ၤတတီၤဂ့ၤ တဲပကဲပှၤကညီ ဟီၣ်ခိၣ်န့ၣ်ကဲကီၢ်သူလ့ၤတၢ်, တုၤလၢမ့ၢ်တဲကီၢ်သူလ့ၤတၢ်န့ၣ် ဟီၣ်ခိၣ်လၢနအိၣ်န့ၣ်ဒီး ပှၤကီၢ်သူလ့ၤလၢဟီၣ်ခိၣ်ကီၢ်သူလ့ၤဒီတဘ့ၣ်ညါန့ၣ် ဘၣ်ဃးဘၣ်ထွဲဘၣ်ဃး, နာ်က့ပအိၣ်ဝဲဒၣ်ဒီးတၢ်လီၢ်တတီၤလၢဘၣ်ထွဲဘၣ်ဃးဒီးပှၤထူလံၤဖိတတီၤတတီၤတတီၤ တၢ်လီၢ်, အဝဲန့ၣ်ဒီးတၢ်စိတၢ်ကမီၤ ဘၣ်မနုၤပှၤကွၢ်ထွဲတၢ်မ့ၢ်တုၤဒၣ်ပှၤသ့ၣ်တဖၣ်န့ၣ်လီၤ. နာ်က့ပကွၢ်ထွဲတၢ်ဝဲန့ၣ်န့ၣ် လၢပှၤကီၢ်သူလ့ၤဖိအဂီၢ်, တမ့ၢ်ထဲပနီၢ်ကစၢ်အဂီၢ် ပဘၣ်သ့ၣ်ညါဒ်န့ၣ်. အဃိဒီးတဟါညါဒ် အဝဲယအဲၣ်ဒိးတဲသကိးဒီးမိၢ်ပၢ်ခိၣ်နၢ်သရၣ်သမါ မ့ၢ်ဒၣ်ပှဲၤအံၤန့ၣ်လီၤ. အလီၤဂာ်ဘၣ်ယၤလၢ တၢ်လၢယအဲၣ်ဒိးတဲအမိၢ်ပှၢ်န့ၣ် လီၤဂာ်ဘၣ်ယၤလၢသုးက့ယဲၢ်န့ၣ် ကးအီၤန့ၣ်ပကိၣ်တခါ လၢအမၤဝဲဒၣ် အကဒိဝဲဒၣ် ID န့ၣ်ဒီး ကီၢ်မုၢ်တြီၢ်မး ကဒိဝဲဒၣ် ID ဒီးကမၤ ဆိလၢကဂဲၤဆၢထၢၣ်ထံသဘျ့ကီၢ်သဘျ့ နာ်က့ဒီးပမ့ၢ်ကွၢ်က့ၤလၢ KNU ပှၤဘၣ်မူဘၣ်ဒါမးတဲဝဲမဟါန့ၣ်အီၤဒီး အလဲၤတကျါဒၣ်လံအဃိန့ၣ်ဒီး ပဘၣ်ခိးကွၢ်ဒီးဆူညါတပတီၢ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး အဝဲတၢ်ဘၣ်ဂ့ၢ်ဂုာ်အဆၢကတီၢ် နာ်က့ဒီးပဝဲလၢပအိၣ်လၢကီၢ်ဖိၣ်ဃဲ ဖိၣ်ဃဲဖိလၢလၢကီၢ်ဆၢန့ၣ်ဒီး ကဘၣ်က့ၤဆးက့ၤကီၢ်ဆၢ ထိၣ်က့ၤဝၣ်တဲ ပကဘၣ်ကပၢၤက့ၤလၢအပိာ်ဖးန့ၣ် ပဘၣ်ထီတကိးဂၤက့ၤဂၤက့ၤဂၤက့ၤ ဒ်သိးကဘၣ်လိာ်သး ပပာ်ဒ့ၣ်ပာ်ကမၣ်လိာ်သးအလီၢ်ဒီးဘၣ်. နာ်က့ဒီးယဲဒ်ယတဲထီဘိန့ၣ်လီၤ. မ့မ့ၢ်လၢတၢ်လဲၤလၢ federal ဒီး ယတဆီၣ်ထွဲဘၣ် နာ်က့ယပျဲအီၤမုာ်မုာ်လီၤ. မ့မ့ၢ်လၢတၢ်ကသူၣ်ထီၣ်ကီၢ်သူလ့ၤပဒိၣ်ပပှၢ်ဒီးတၢ်ပၢတၢ်ပြး မုၢ်တနံၤပှၤကညီကအိၣ်ဒီးထံဂၤကီၢ်ဃီန့ၣ်ဒီး ပှၤမ့ၢ်တဲဖုလၢ်န့ၣ် ဘျီဃီလၢတၢ်ပျီပူၤလီၤ. ဟးလီၤ တဘျီဃီလီၤ. ဒ်န့ၣ် အဃိဒီး 2025 ဒီး တဲသုထဲန့ၣ်လီၤ. တတဲအါဘၣ် သ့ၣ်နီၣ်လိာ်သးလၢတၢ်ထုကဖၣ် ဆၢဂ့ၤဆၢဝါတၢ်လၢပဘၣ်မၤဒီး ပဘၣ်မၤလီၤ. ပခိးဝဲဒၣ်ပှၤသးပှၢ်တနီၤလီၤဂာ် ပခိး လီၤဂာ်ခိးပျုၢ်ဝဲတဲ မုၢ်လၢ်ပျုၢ်တမၤဘၣ်ထါန့ၣ် အဃိန့ၣ်ဒီး ကီၢ်သူလ့ၤဖိကိးမုၢ်ဂၤဒဲး ပလိၣ်လၢသုကဂဲၤဆၢထၢၣ်ဃုာ်ဒီးပှၤ သုကပာ်သူၣ်ပာ်သးသကိး ဟဲဂ့ၤဘါသကိး ဃုကျဲလၢအဂ့ၤကတၢၢ် လၢပကသူၣ်ထီၣ်ထံသဘျ့ကီၢ်သဘျ့ ဟီၣ်ခိၣ်လၢပအိၣ်ဝဲန့ၣ်န့ၣ် ကဲပတၢ်လံ. ကီၢ်သူလ့ၤကအိၣ်ထီၣ်အဂီၢ်န့ၣ်ဒီး ကီၢ်သူလ့ၤန့ၣ်အိၣ်လံ. ပကဘၣ်ဒိးထီၣ်က့ၤတၢ်ပၢတၢ်ပြးလီၤ. တၢ်ပၢတၢ်ပြးလၢအမ့ၢ်ထံကီၢ်တၢ်ပၢတၢ်ပြး တမ့ၢ်တၢ်ကရၢကရိတၢ်ပၢတၢ်ပြးဘၣ်. ထံကီၢ်တၢ်ပၢတၢ်ပြးမ့ၢ်လီၤန့ၣ်ဝံၤလီၤ ကတၢၢ်လီၤဖဲန့ၣ်လီၤ. နသးမၤတၢ်မနုၤလီၤ နသးလဲၤဒုးဒံးတၢ်မနုၤလီၤ. မ့မ့ၢ်လၢပှၤအ့ၣ်လိာ်သးအစရီတဘ့ၣ်န့ၣ် ဒူၣ်တၢ်ဒူၣ်တၢ်ဘ့ၣ်န့ၣ် အတၢ်တဘ့ၣ်န့ၣ် ပပာ်လၢနီၣ်ဂံၢ်ခံလီၤ. ပတဲသုထဲန့ၣ်လီၤတယၢ်ဘၣ်လီၤ. အဃိန့ၣ်ဒီး တၢ်ကတိၤအါဒ်တၢ်ကမၣ်တစှၤဘၣ်. အဃိန့ၣ်ဒီး ပအဲၣ်ဒိးဆၢဂ့ၤဆၢဝါလိာ်က့ၤသး ခိၣ်နၢ်မိၢ်ပၢ်သရၣ်သမါခဲလၢာ် လၢနုာ်လီၤဒီးဟ့ၣ်ဂံၢ်ဘါဘၣ်ဒံး ကီၢ်သူလ့ၤ direction, comment ဘၣ်ဒံး share ဘၣ်ဒံး. အဃိဒီးယအဲၣ်ဒိးတဲလၢ တၢ်ဘျုးဒိၣ်မးန့ၣ်လီၤ. လၢသုတၢ်ဆီၣ်ထွဲအဃိန့ၣ်ဒီး တၢ်ဟ့ၣ်ဂံၢ်ဘါအဃိန့ၣ်ဒီး ကဲထီၣ်တၢ်ဘျုးတၢ်ဖှိၣ်လၢပပှၤကလုာ်အဂီၢ်န့ၣ်လီၤ. အဝဲန့ၣ်ယဆိသုသ့ၣ်ညါလၢလၢပှဲၤပှဲၤန့ၣ်လီၤ. ဆၢဂ့ၤဆၢဝါဘၣ်လိာ်က့ၤသကိးပသး, မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီကဟဲစိာ်န့ၢ်က့ၤပှၤကိးနီၢ်ဂၤဒဲး လၢတၢ်သူၣ်ခုသးခု တၢ်သူၣ်မံသးမုာ် တၢ်ကၠီတၢ်ဆှံ တၢ်မၤန့ၢ်မၤနၢၤ တၢ်သူၣ်ဒူသးဒူ အန့ၣ်တၢ်တီတၢ်လိၤကိးနီၢ်ဂၤဒဲး မ့ၢ်ပတၢ်ဆၢဂ့ၤလိာ်သးလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. အဒိကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤ တၢ်သဘျ့နီၣ်တယၢ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.